ဟါလၢအဂ့ၤ ဟါလၢအဂ့ၤ ကိးဂၤဒဲး, တနံၤညါအံၤဒုး တၢ်သးခုလီၤနီၤ. တနံၤညါအံၤ တဂီၤညါအံၤ ယသကိး Mary Say အိၣ်လၢ Houston, Texas န့ၣ်မး, အဝဲ text ယၤ message အဝဲတဲဒၣ် ယလဲၤဟးအိၣ်သကိး စဲးမှဲဆ့ဝံၤလံ တဲဝဲဒၣ်. တကၠိၢ်ဖိဒီး မုၢ်ကၢဒီး Mary Say ကိးယၤဘျီဒီး အကိးယၤလၢ video မး, ဂီၤခီတပၤန့ၣ် အလဲၤဟးအိၣ်သကိးစဲးမှဲဆ့ အတဲကျၢၤယၤ အ text ယၤလၢ message, တဟါညါအံၤဟီဒီး အကိးယၤလၢ video, ယ accept ဝဲဒၣ် Facebook video, Messenger video ဘျီဒီး အဝဲပျးယၤလၢစဲးမှဲဆ့, ယသးခုညါ စဲးမှဲဆ့နာ်က့ထံၣ်ယၤဘျီဒီး အဝဲတဲသရၣ်မုၣ် သရၣ်မုၣ် ယၤနာ်က့ယသးခုနီၤ. ဘၣ်မနုၤဃိလဲၣ်န့ၣ် စဲးမှဲဆ့န့ၣ် ယသ့ၣ်ညါအီၤလၢ အခီၣ်ထံးလၢယဟးဃုစၢၤအတၢ်မၤမးနီၤ. ယဟးဃုစၢၤအတၢ်မၤ ယသ့ၣ်ညါဒ်န့ၣ် ယသ့ၣ်ညါလၢအနီၢ်အကၠီ, နၢ်ဝ့, နၢ်ဝ့န့ၣ် အကဲအကၠီနီၤ, ဖဲဘီဒ်န့ၣ် အကဲဝဲဒၣ်အနီၢ်အယီၢ်မးမးနီၤ. အဝဲသ့ၣ်ဟီန့ၣ် ဟဲခီဖျိလၢ MCC ပကွၢ်ထွဲဘၣ်တကၠိၢ်ဖိဖဲအဝဲသ့ၣ်ဟဲတုၤသီခါန့ၣ်, ယသ့ၣ်ညါစဲးဝ့ဆ့ၣ်အီၤဒ်န့ၣ် ယဃုစၢၤအကၠီစဲးဝ့အီၤ တၢ်မၤအဃိန့ၣ် ယသ့ၣ်ညါဘၣ်အဝဲသ့ၣ်မးနီၤ. ယနၢ်ဟူလၢပှၤက့ၤဖီၣ်အီၤန့ၣ် ယသးတမုာ်ဘၣ်နီၤ. ပှၤက့ၤဖီၣ်အီၤန့ၣ် ဘၣ်ဒီးလၢအကစၢ်လဲၤရှုၣ်တၢ်, အကစၢ်လဲၤရှုၣ်တၢ်န့ၣ် ပှၤလဲၤရှုၣ်တၢ်နၤယၤ နၤဂ့ၤယၤဂ့ၤနီၤ, ပတပာ်သူၣ်ပာ်သးဘၣ်နီၤ. အဝဲပှၤဖီၣ်အီၤဒီး အကစၢ်ဘၣ်က့ၤပိာ်ပှၤခံ ပှၤတသ့ၣ်ညါချုးနီတဂၤဘၣ်, ပှၤဒိတၢ်ဂီၤမူသ့ၣ်တချုးနီတဂၤဘၣ်နီၤ, ဖဲပှၤက့ၤဖီၣ်အီၤအဆၢကတီၢ်န့ၣ် ပှၤလဲၤပာ်အီၤလၢဆိးဖးယံၤတဖျၢၣ်လၢအဘူးလၢကီၢ်ဆၢ Texas ဒီး Mexico border န့ၣ်, ဆိးတဖျၢၣ်န့ၣ်န့ၣ် အမံၤဒိၣ်မး, အမံၤဒိၣ်မးလၢအခီပညီပှၤလဲၤပာ်ပှၤအၢပှၤသီမးနီၤ. ဖဲအပူၤကွံာ် 2 သီန့ၣ် ပထီၣ်ကွၢ်ပဃုကွၢ် စဲးဝ့ဆ့ၣ်အလဲၤလီၤတဲာ်တၢ်လီၢ်ဖဲလဲၣ်, လၢအပူၤကွံာ်န့ၣ် ပသ့ၣ်ညါအဝဲလီၤတဲာ်လၢ တၢ်ဆိးတဖျၢၣ်န့ၣ် နာ်သက့ဂ့ၤန့ၣ် လၢအပူၤကွံာ် 2 သီန့ၣ် ပဃုတဘၣ်လၢၤဘၣ်. နာ်သက့ဂ့ၤန့ၣ် Mary Say ယသကိး Mary Say အဝဲ ဟးလူၤကိး ဟးလူၤကိးပှၤညီဘျီ ကိးဝဲဒၣ်ပှၤ ကိးန့ၢ်တဲဘၣ်တၢ်ဒီး facility officer လၢ facility operator တဂၤမး ဘျီအတၢ်တဲအီၤလၢပှၤ transfer စဲးဝ့လၢခံတနံၤဘျီဒီး Mary Say တဲပျးအတၢ်ဟဲက့ၤတုၤလၢ Houston ဆိးပူၤလံမး. တၢ်ဃိန့ၣ် တနံၤညါန့ၣ် သးကလဲၤကွၢ်အီၤ အဝဲတဲဒၣ် မဟါကၢၤဟီဒီး အတဲယၤလၢစဲးဝ့ဆ့ၣ်တဲဒၣ်ဒီးအီၤန့ၣ် တအိၣ်ဆူၣ်အိၣ်ချ့အါဘၣ်မး. တၢ်ဃိန့ၣ် တဂီၤညါန့ၣ် အဝဲလဲၤကွၢ်ဝဲ, အဝဲလဲၤကွၢ်လဲၤဟးအိၣ်သကိးဝဲ, ဘျီဒီးအ text ယၤ message ဘျီ အတဲကျၢၤယၤလၢ တၢ်လဲၤဟးအိၣ်သကိးစဲးဝ့ဆ့ၣ်ဝံၤလံ တဲဒၣ်. ဘျီဒီး လၢဟါလီၤခီအံၤ လၢတပာ်သူၣ်ပာ်သးဘၣ်အံၤ, အဝဲကိးယၤ video ဘျီ စဲးဝ့ဆ့ၣ်အိၣ်လၢအဟံၣ်ပူၤလံ. ခဲကဲန့ၣ် စဲးဝ့ဆ့ၣ်ဒီး ကရ့ၣ်နံၣ်မုၣ်ဖိဃၣ်ဃၢၤတဂၤလၢပှၤက့ၤဖီၣ် ICE က့ၤဖီၣ်န့ၣ် အဝဲသ့ၣ် ပှၤပျၢ်ထီၣ်အဝဲသ့ၣ်လံမး. အကဲတၢ်သးခုဖးဒိၣ်ညါ, ယသးခုဒိၣ်မး, ယထံၣ်ဘၣ်လၢ ပှၤက့ၤဖီၣ်အဝဲသ့ၣ်ဒီး ပှၤက့ၤပျၢ်လီၤက့ၤဝဲ, သးခုဒိၣ်မးနီၤ. တၢ်ဘျုး တၢ်ဘျုး တဲပျးသုကါန့ၣ်လီၤ. မ့ၢ်သ့ၣ်ညါအါထီၣ်တၢ်ဂ့ၢ်ဒီး ပကတဲပျးသုနီၤ. ခဲဒ် ပဂုာ်ကျဲးစၢး ဃုကျဲဒ်သိးလၢအဝဲကဟဲက့ၤဘၣ်က့ၤလၢ Minnesota မး. ဘၣ်မနုၤဃိလဲၣ်န့ၣ် စဲးဝ့ဆ့ၣ်န့ၣ် ပှၤသ့အလံာ်ဒ်သိးလၢ ID သ့ၣ်န့ၣ် အတၢ်တအိၣ်လၢၤဘၣ်မး. နာ်သက့ဂ့ၤန့ၣ် အဝဲတဲပျးယၤလၢ သရၣ်မုၣ်ဧၢ ယ work permit သ့ၣ်အိၣ်ဒံး I-94 အိၣ်ဒံး social သ့ၣ်အိၣ်ဒံးအဃိန့ၣ် ယတဲ don't worry နလံာ်တဒူၣ်န့ၣ်မ့ၢ်အိၣ်န့ၣ် ပတီၢ်ထီၣ်က့ၤန့ၢ်နၤ Minnesota ID န့ၣ်လီၤမး. တမံၤလၢယဆိကမိၣ်ဒီး အဝဲကဒိးကဘီယူၤလၢ Texas ဒီးကဟဲက့ၤဖဲအဂီၢ်ဒ်တညီဘၣ်. နာ်သက့ဂ့ၤန့ၣ် မ့ၢ်ဘၣ်လဲၤကၠိသပှၢ်ကတၢၢ်သ့ၣ် ယလဲၤကၠိလီၤမး. ခဲပအိၣ်ခိးကနၣ် အဝဲသ့ၣ်အ lawyer တဂၤန့ၣ် Mary Say တဲအပိာ်န့ၣ်ဒုး ဖးဂ့ၤညါ, ဖးဂ့ၤညါနီၤ မၤတၢ် လၢန့ၢ်တၢ်ကစီၣ်တမံၤဒီးမၤဒ်န့ၣ်မး. Lawyer ဂ့ၤအဃိန့ၣ် အဝဲသ့ၣ်ဟဲက့ၤဘၣ်လီၤ. တၢ်ကိးမံၤဒဲးန့ၣ် ယဆိကမိၣ် ကစၢ်ယွၤသုးကျဲၤလီၤမး. အဝဲဟဲက့ၤဘၣ်လံနီၤ. ခဲဒုး အိၣ်က့ၤလၢဒ့မုၣ်တၢ်အဲၣ်ဒိၣ်လါတဂၤလီၤ. ပအဲၣ်ဒိးလၢအဝဲကဟဲက့ၤဘၣ်က့ၤလၢအဆိအချ့ယလီၤမး. တဟါညါအံၤ ဒ့မုၣ်တၢ်အဲၣ်ဒိၣ်လါမ့ၢ်ကိးဖုးယၤမး, ကိးနံၤဒဲးလီၤ အဝဲကိးယၤဟါလီၤခီဟါလီၤခီ, အမ့ၢ်ကိးယၤန့ၣ် ပ connect န့ၢ်အီၤဒီးအဝၤ ပတဲသကိးတၢ်ကိးဟါဒဲးလီၤမး ကိးနံၤဒဲးလီၤ. တၢ်ဘျုးနီၤ, ပသ့ၣ်ညါလၢအဝဲသ့ၣ်ပှၤဖီၣ်ဃာ်နာ်က့ အဝဲသ့ၣ်ပှၤပျၢ်ထီၣ်လံနီၤ, ဃၣ်ဃၢၤဒ်သိးစ့ဝ့ဆ့ဒီး ဃၣ်ဃၢၤကရ့ၣ်နံၣ်မုၣ်ဖိတဂၤန့ၣ်, ခဲအံၤဒုးအိၣ်က့ၤလၢဒ့မုၢ်တၢ်အဲၣ်ဒိၣ်လၢတဂၤလီၤ. ဂုာ်ကျဲးစၢးဘါထုကဖၣ်တၢ်လၢအဂီၢ်က့ၤနီၤ, ဒ်သိးအဝဲကဟဲက့ၤဟးထီၣ်ဘၣ်က့ၤ. တၢ်ဘျုးကိးဂၤဒဲး ဟါလၢအဂ့ၤနီၤ. ယစံးဘျုးဘၣ်စ့ၢ်ကီး ယ classmate လီၢ်လံၤလီၤနီၤ, Mary စ့န့ၣ်, ပအိၣ်ကၠိခါဒ်, ပှၢ်အိၣ်ကၠိခါဒ် best friend လီၤ. အဝဲဟဲဘျီဒ်, အဝဲဟဲထီၣ်ကၠိလၢ USA, ဒီးအကဲဘျုးကဲဖှိၣ်က့ၤလၢအပှၤကလုာ်အဂီၢ်, ပထံၣ်ဘၣ်ယါအံၤ ပသးခု, ပစံးဘျုးက့ၤအီၤက့ၤနီၤ. တၢ်ဘျုး. Hello ဒီပုၢ်ဝဲၢ်သ့ၣ်မ့ၢ်နီၤ, ခဲကဲန့ၣ် အဝဲဒၣ်ယကတဲကျၢၤသုလၢဒီပုၢ်ဝဲၢ်ခွါစ့ဝ့ဆ့ၣ်မ့ၢ်နီၤ, အဝဲဘၣ်တၢ်ပျၢ်လီၤလံမ့ၢ်နီၤ, ယတဲဘၣ်တၢ်ဒီးအီၤဘျီယၤ, ယၤန့ၣ်ယအိၣ်န့ၣ် ယတဟီၣ်ကကြီဘၣ်မ့ၢ် ယတဲနၤ, ယၤန့ၣ်ယအိၣ်န့ၣ် ယတဟီၣ်ကကြီဘၣ်, အကဲယကဲပှၤကညီတဂၤလၢအသးဖးကိာ်ညါမ့ၢ် ဘၣ်ဒီးယ ဒ့မုၢ်ဝဲဒၣ်ဟူ Mary စ့လၢအိၣ်လၢ Texas လၢဒ်သိးလၢပမ့ၢ်လိၣ်ဘၣ်တၢ်မၤစၢၤအီၤဒီး ပမၢအလဲၤဟးအိၣ်သကိးဝဲဒၣ်, အဝဲဒၣ်ဟူန့ၣ် ဒ့ဖိဒီးနီၢ်, ဒ့မုၢ်တၢ်အဲၣ်ဒိၣ်လါမ့ၢ်, အဝဲမ့ၢ်ပှၤတဂၤလၢဟ့ၣ်လီၤသး ဒီးအဝဲလဲၤပိာ်ကၠိန့ၢ်ပှၤ, လၢဒ့ဖိဒီးအတၢ်ဟဲက့ၤနီၤ. ယတဲဒၣ်မးတဘၣ်လီၤ ယသးခုဒိၣ်တလၢ, အဝဲယတဲဘၣ်ဒၣ်ဒီး ဒ့ဖိဂၤန့ၣ်ဘျီဒီး ယသးခုဟီဒီး မ့ၢ်တၢ်သးခုအမဲာ်ထံအီၤသ့ၣ်ဘၣ်, ယဟီၣ်ညါဘၣ်ယၤ, ယဟီၣ်ညါဟီၣ်လၢာ်သူၣ်ဟီၣ်လၢာ်သး ယမဲာ်ထံလီၤညါန့ၣ် တဲနၤ ယတၢ်အိၣ်မူပူၤမး, ယမဲာ်ထံကလီၤယကဲ အတအိၣ်နီတဘျီဘၣ်မး ယတဲတီတီလီၤ ယၤန့ၣ် ယကဲပှၤကညီတဂၤလၢအသးကိၢ်မး, ယအိၣ်န့ၣ် ယမဲာ်ထံအလီၤယကဲ အတအိၣ်ဘၣ်မး ဘၣ်မနုၤဃိလဲၣ်န့ၣ် ကဲဝဲဒၣ်, ယကဲပှၤကညီတဂၤလၢအသးဖးကိၢ်ညါ ဘၣ်ဒီးလၢယ မ့ၢ်ယ ယဆိကမိၣ်တၢ်ခါန့ၣ် တမ့ၢ်တၢ်သးအုးမဲာ်ထံဘၣ် မ့ၢ်တၢ်သးခုအမဲာ်ထံလီၤမး, အကဲဝဲ ယတဲဘၣ်တၢ်ဒီးဒ့ဖိဂၤန့ၣ်ဘျီဒီး ယထံၣ်ထီၣ်ဝဲဒၣ်အမဲာ်အတၢ်နံၤကမှံမး ယထံၣ်ဝဲဒၣ်အမဲာ်အတၢ်နံၤကမှံဘျီန့ၣ်မး, ယသးဖျၢၣ်မး အမုာ်ဝဲအညါဘျီ လၢယသးပူၤန့ၣ် ယစံးဘျုးကစၢ်ယွၤ ယတဲကစၢ်ယွၤဧၢနီၤ ယစံးဘျုးနၤလီၤ, ယစံးဘျုးကစၢ်ယွၤလီၤ thank God မး ယတဲဝဲသ့ၣ်ဘျီဒီး အဝဲဒၣ်န့ၣ် အဟဲက့ၤဘၣ်လံမးနီၤ အဃိန့ၣ် အကဲဝဲဒၣ်ယသးခုဒိၣ်မး, ခီဖျိလၢ ကစၢ်ယွၤဒိကနၣ်ဝဲဒၣ်ပတၢ်ထုကဖၣ်, ဝံၤဘျီဒီးတၢ်ခဲလၢာ်လဲၤသးလၢဘၣ်ဂီၢ်ဘၣ်ဒွးဒီး ခဲခဲန့ၣ် အဟဲက့ၤဘၣ်လံအဃိန့ၣ် ယသးခုဒိၣ်မး, မ့မ့ၢ်လၢအဝဲဒၣ်ဟူဒ့မုၢ်တၢ်အဲၣ်ဒိၣ်လါတဂၤဒီး ယဆိကမိၣ်ဒီးတယံာ်ဝဲကပျၢ်ထီၣ်အီၤလီၤ, တၢ်မ့ၢ်အတၢ်ဂ့ၢ်တၢ်ကျိၤတဝံၤဒံးဘၣ်အဃိန့ၣ်မးနီၤ အတၢ်ဂ့ၢ်တၢ်ကျိၤမ့ၢ်ဝံၤန့ၣ် ဝဲကပျၢ်ထီၣ်အီၤလီၤ, အဃိန့ၣ် ယစံးဘျုး အဝဲဒၣ်န့ၣ် ဒ့မုၢ် Mary စ့နီၤ ခီဖျိလၢအဝဲအိၣ်ဝဲဒၣ်လၢ Texas Houston နီၤ အဝဲမ့ၢ်ပှၤတဂၤလၢ ဘၣ်ဃးလၢအဝဲဒၣ်ဆါဟံၣ်လၢ realtor တကပၤနီၤ, နာ်က့န့ၣ် အီၤန့ၣ် ယဆိကမိၣ်ဒီးအကမၤစၢၤပှၤကညီလၢလိၣ်ဘၣ်တၢ်မၤစၢၤလၢအဂၤအိၣ်ဒီဒူၣ်လီၤ, အဃိန့ၣ် ယဘၣ်စံးဘျုးအီၤလၢသးဒီဖျၢၣ်လီၤ, ဒီးလၢလိၣ်ဘၣ်တၢ်မၤစၢၤကိးဘျီဒဲး ဒ်သိးလၢအဒိပမ့ၢ်သ့ၣ်ညါလၢပှၤကညီတဂၤလဲၤအိၣ်ဖဲန့ၣ် ယကိးအ phone န့ၣ်ကိးဆၢကတီၢ်ဒဲးလီၤ, ဒ့မုၢ်အဝဲဒၣ်ဟူ Mary စ့န့ၣ် ယကိးအ phone န့ၣ်ကိးဆၢကတီၢ်ဒဲး, ဒီးအဝဲန့ၣ်လဲၤဟးအိၣ်သကိးန့ၢ်ယၤ အဝဲဒၣ်ဟူပှၤ လၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်, ဘၣ်လဲၤဟးအိၣ်သကိးဝဲဒီး လဲၤဟးအိၣ်သကိး တမ့ၢ်လဲၤဟးအိၣ်သကိးယိယိဘၣ် ဟ့ၣ်ဂံၢ်ဟ့ၣ်ဘါဝဲဝံၤဘျီဒ်န့ၣ် ဟ့ၣ်ကူၣ်ဟ့ၣ်ဖးဝဲလၢကဘၣ်မၤကဲကဲလဲၣ် ဘျီဒီးကဘၣ် ဒ်နအိၣ်ဖဲဖဲန့ၣ် နကဘၣ်ဟံးထီၣ်ဝဲဒၣ်ဒ်သိးလၢ နကဘၣ်မၢလီၤဒီးလၢမ့ၢ်စးပၠးတၢ်ထိးမ့ၢ်ဧါ တၢ်လၢလိၣ်ဘၣ်သ့ၣ်တဖၣ်မ့ၢ်နီၤ, ဝံၤဘျီဒ်ဒီးအဂၤတခါန့ၣ် အဝဲဒၣ်ဟဖၢလီၤန့ၢ်ဝဲဒၣ်စ့လၢအတၢ်ကကိးဟံၣ်ဖိဃီဖိမး, အဃိန့ၣ် ဒ့မုၢ်တဂၤန့ၣ် အဝဲအိၣ်ဖဲဖဲန့ၣ်နီၤ အတၢ်ကဲဘျုးဖးဒိၣ်ညါ, ဘျီန့ၣ် အဝဲဒၣ်အဂၤတခါလၢပသးပ့ၤနီၣ်စံးဘျုးဝဲဒၣ်ပ သရၣ်နီၤ တၢ်အိၣ်ဖှိၣ်သရၣ်လၢအအိၣ်ဖဲ Houston Texas စ့ၢ်ကီးနီၤ, အဝဲန့ၣ်ဒၣ်န့ၣ် လၢပဆဲးကျိးတဘျီဃီန့ၣ်နီၤ အဝဲန့ၣ် ယတၢ်အိၣ်ဖှိၣ်သရၣ်ဆဲးကျိးတဘျီဃီန့ၣ် အဝဲန့ၣ်သ့ၣ်မၤချုးမၤဒးအသးဒီး လဲၤဟးအိၣ်သကိး လဲၤဟ့ၣ်ဂံၢ်ဟ့ၣ်ဘါဖိလံၤသ့ၣ်တဖၣ်အဃိန့ၣ် ယကိးအမံၤတဘၣ်ဘၣ် ဘၣ်ယၤမံၤလၢမံၤကဲဒိၣ်ဟီ သရၣ်မံၤကဲဒိၣ်ဟီနီၤ, ယကိးမံၤတဘၣ် ယကိးမ့ၢ်ကမၣ်ဒီး sorry မ့ၢ်နီၤ, အဃိန့ၣ် အဝဲဒၣ် ယသးခုဒိၣ်မးလၢဒ့ဖိတဂၤန့ၣ်မ့ၢ် ဘၣ်တၢ်ပျၢ်လီၤကဒါက့ၤအီၤလံမ့ၢ်နီၤ, အဃိန့ၣ် ယအိၣ် ယတဲဒီးပှၤကညီသ့ၣ် ယမဲာ်ထံလီၤညါ ပြူၤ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  ယဆိကမိၣ်မးတဘၣ်ဘၣ် ယတဲဘၣ်မနုၤအဃိလဲၣ်မ့ၢ် ယတၢ်အိၣ်မူပူၤန့ၣ်မ့ၢ် ယအိၣ်ဒ်သိးလၢယလဲၤထံၣ်ပှၤသံမးန့ၣ် ယမဲာ်ထံတလီၤဘၣ် ယတဲမ့ၢ် တၢ်တခါအံၤန့ၣ် ယသးခုဒိၣ်တလၢဃီန့ၣ် အဝဲဒၣ်န့ၣ် ယမဲာ်ထံလီၤညါန့ၣ် ပြူၤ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  ယတဲနီၤ, အကဲဝဲ ယသးခုဒိၣ်တလၢအဃိန့ၣ် ယဆိကမိၣ်န့ၣ် တမ့ၢ်လၢ တၢ်သးအုးအမဲာ်ထံမ့ၢ်ဘၣ် တၢ်သးခုအမဲာ် အဝဲဒၣ်အမဲာ်ထံမ့ၢ် တၢ်ခါအံၤန့ၣ် အဃိန့ၣ် အဝဲဒၣ် ယဟဲတဲကျၢၤက့ၤသုလံ လၢဒ့ဖိတဂၤဘၣ်တၢ်ပျၢ်လီၤလံ, တၢ်ပျၢ်လီၤတမ့ၢ်ထဲအီၤတဂၤ ပၣ်ဃုာ်ဒီးကယၤမုၣ်တဂၤက့မ့ၢ်နီၤ, ဖဲဖဲန့ၣ် ကယၤမုၣ်လၢအအိၣ်ဖဲ Minnesota လီၤ, အဝဲန့ၣ်ပဒ့မုၣ် Mary စ့ အဝဲလဲၤပိာ်ကၠိဝဲဝံၤလံနီၤ, အဝဲဒၣ်အလဲၤပိာ်ကၠိဝဲဝံၤလံအဃိန့ၣ်န့ၣ် အကဲဒၣ်ခဲအံၤန့ၣ် ပကဘၣ်အိၣ်ခိးကဒါက့ၤလၢဒ့မုၣ်အဝဲဒၣ်တၢ်အဲၣ်ဒိၣ်လါ တၢ်အဲၣ်ဒိၣ်လါဒီး ပကစဲးဃ့ဘါထုကဖၣ်လၢအဂီၢ် ဒ်သိးလၢပှၤကပျၢ်လီၤလၢအဆိအချ့, ဘၣ်န့ၣ် ပှၤမ့ၢ်ပျၢ်လီၤလၢအဆိအချ့ဒီး ပကလဲၤပိာ်ကၠိဘၣ်တဘျီဃီအံၤန့ၣ်မ့ၢ်နီၤ, မ့ၢ်ပမ့ၢ်ဘၣ်လဲၤပိာ်ကၠိခံတီၤဟီဒီး နဆိကမိၣ် Minnesota ဒီး Houston Texas န့ၣ် ကဘၣ်နီၣ်ကါ 16 နၣ်ရံၣ်တုၤလၢ 18 နၣ်ရံၣ်ညါ, ဒီးအိၣ်ဘှံးအိၣ်သါန့ၣ် ကဘၣ်လၢနၣ်ရံၣ် 20 ညါမ့ၢ်နီၤ, အဃိန့ၣ် အကဲဝဲဒၣ် အဝဲ ယသးခုယတဲတဘၣ်လၢၤတဟါညါအံၤ, မ့ၢ်ယသးခုဒိၣ်တလၢဃီ ယတဲတဘၣ်လၢၤဒီး အလီၤဂာ်ဒ်သိးလၢယဲဟီဒ်န့ၣ် ယဘၣ်ယိၣ်လၢဒ်သိးလၢအဝဲန့ၣ် ပှၤသးစၢ်မ့ၢ်ဧါ, ပှၤမ့ၢ်က့ၤဆှၢဘၣ်ဖုးအီၤလၢကီၢ်ပယီၤန့ၣ်ဘျီန့ၣ် အဒိန့ၣ် ခဲခဲအီၤဒီးပယီၤဒီးနၤ လိၣ်ဘၣ်ဒီးသုးမ့ၢ်ဧါ, ယဘၣ်အံၤလၢပှၤက ဒ်သိးလၢပှၤကဟံးတၢ် ပှၤကမၢကဲသုးဝဲ ယပျံၤယကဲန့ၣ် ယထံၣ်ဧါ. ဘၣ်ဒီးအဂၤတခါန့ၣ်ဒီးလၢ အဝဲအနီၢ်န့ၣ် ဖဲတဲယၤမဟါကတဲ သးတဲဘၣ်ဒၣ်သးပုၢ်န့ၣ် တဲဝဲဒၣ် သးပုၢ်န့ၣ် အတဲဝဲဒၣ်န့ၣ် အခိၣ်သၣ်ဃံဆါဆူၣ်မး, အခိၣ်သၣ်ဃံဆါဆူၣ်ဘျီန့ၣ် ယဘၣ်ယိၣ်ဒီးတၢ်လၢအဂီၢ်က့ၤ ဒ်သိးလၢအဝဲ အအိၣ်ဖဲန့ၣ်လီၤ ပှၤမ့ၢ်တကွၢ်ထွဲအဂ့ၤဘၣ် တၢ်အီၣ်တၢ်အီဒီး မ့ၢ်လီၤအီၣ်ဝဲဝံၣ်က့ဘၣ်န့ၣ်ဧါ. အဃိန့ၣ်ဘျီဒီး အဝဲယ ဒီး ယတဲသကိးဒီး ဒ့မုၣ်မဲရစ့န့ၣ် အဝဲလဲၤဟးအိၣ်သကိးဝဲတနံၤညါ, ယတဲဒီးဒ့မုၣ်မဲရစ့လၢ အဝဲတဲသးလဲၤဟးအိၣ်သကိးအဝံၤလံနီၤ, ဒီးသးလဲၤတဲဒီးအဝံၤလံဘျီဒီး အဝဲဒၣ်ပတဲအဝံၤတကိး ကၠွကိးနၣ်ရံၣ်န့ၣ်မး, တကၠွကိးနၣ်ရံၣ်ဒီး အဝဲဒၣ်ပှၤပျၢ်လီၤဘျီ ဟဲက့ၤဘၣ်အဃိန့ၣ် အဝဲယဖိးလီၤပၠးသုတၢ်ဂီၤဝံၤလံမးနီၤ, လၢအဝဲ အကစၢ်နံၤဒီးအမဲာ်ဖျါဝါဝါဖိနီၤ. အဃိန့ၣ် အဝဲဒၣ်ပစံးဘျုးကစၢ်ယွၤ ဒီးပစံးဘျုးဝဲဒၣ်တၢ်အိၣ်ဖှိၣ်သရၣ် ဒီးအဝဲဒၣ်ပဒ့မုၣ်မဲရစ့လၢအမၤစၢၤပှၤခဲလၢာ်ခဲဆ့မးနီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် တၢ်လၢကစၢ်ယွၤမၤတသ့ဘၣ်န့ၣ် တအိၣ်ဘၣ်, အိၣ်ဒၣ်ဒီးပဘၣ်ဃ့ဘါထုကဖၣ်တၢ် ဆူၣ်ဆူၣ်ဒီးပနာ်လၢကစၢ်ယွၤကမၤစၢၤပှၤလီၤမးနီၤ. အဃိန့ၣ် ခဲခဲအံၤန့ၣ် အကဲဝဲဒၣ်ယဟဲတဲကျၢၤက့ၤသုလၢ အဝဲဒၣ်ဒ့ဖိရၤန့ၣ် ဘၣ်တၢ်ပျၢ်လီၤလံနီၤ. မ့မ့ၢ်လၢအဝဲဒၣ်န့ၣ် ဒ့မုၣ်အဝဲတၢ်အဲၣ်ဒိၣ်လါဟီဒီး ပှၤတပျၢ်လီၤဒံးဘၣ်. ယဆိကမိၣ်လၢပှၤမၤန့ၢ်အီၤတဝံၤဒံးဘၣ်မးနီၤ. အဃိန့ၣ် အဝဲဒၣ်ယဆိကမိၣ်တယံာ်ဘၣ်ဒီး အဝဲဒၣ်ကန့ၢ်လီၤမး, ယဆိကမိၣ်န့ၣ်တယံာ်ဘၣ်ဒီးကဟဲက့ၤဘၣ်လီၤ. ဘၣ်သ့ၣ်ခဲမုၢ်ဆ့ၣ်ဧါ ခဲတဆ့ၣ်ဧါဒီးကဟဲက့ၤဘၣ်လီၤ. အဃိန့ၣ် ယစံးဘျုးသုဒိၣ်မးလၢသုကွၢ်ယၤ ဘျီဟ့ၣ်ဂံၢ်ဟ့ၣ်ဘါယၤဘျီဒီး အဝဲဒၣ်န့ၣ် ပှၤတနီၤနီၤလၢအသးအိၣ်မၤစၢၤဝဲဒၣ် အဝဲဒၣ်ပုၢ်ဖိဝဲၢ်ဖိသ့ၣ်တဖၣ်အံၤမးနီၤ. အဃိန့ၣ် တၢ်ဘျုးဖးဒိၣ်က့နီၤကိးဂၤဒဲး. Bye bye.